ဟါလၢအဂ့ၤ, နံၤလၢအဂ့ၤ, ဂီၤလၢအဂ့ၤ ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လၢမ့ၢ်ဝဲဒၣ်လါ August 28 သီ 2023 ဟါလီၤခီ 7:30 ဘျဲၣ်တစဲးဖိလၢယအိၣ်နီၤ, ဟဲတဲလိာ်သးထံကီၢ်ဟးတၢ်ကစီၣ်တၢ်ပိာ်ထွဲ တဂၤထံၣ်လၢတဟါညါအံၤ ယလီၤမၢ်တဘျုးသီ အဝဲ ကဲလဲၣ်ကဲလဲၣ်တဟါညါကပာ်ဖှိၣ်ဒီး ပကတဲလိာ်သးအိၣ်တအါဘၣ်နီၤ အိၣ်စှၤထံလီၤ. အဝဲ ဘၣ်ဃးဒီး Australia အမဲရကၤဒီး Philippines တၢ်ဒုးလိာ်သး အဂ့ၢ်တစဲးဖိ ဒီး Ukraine Russia တၢ်ဒုးတၢ်ပိာ်ထွဲ ဒီးအဝဲဒၣ်သုးခိၣ် Prigozhin, Yevgeny Prigozhin အတၢ်သံ အတၢ်ဂ့ၢ်ပိာ်ထွဲဒီး သ့ၣ်တဖၣ်န့ၣ်လီၤ. ဆိကတၢၢ်န့ၣ် ပကတဲလိာ်သးဖဲအံၤ နက့ၤကိးကွံာ်ညါ တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢမဟါတနံၤ ဒီးတနံၤညါအံၤပိာ်ထွဲထီၣ်ဃုာ်စ့ၢ်ကီးဝဲဒၣ်အခံလၢ အဝဲ Australia ခဲကဲပသ့ၣ်ညါမ့ၢ်နီၤ လါ August 28 သီန့ၣ် Australia အမဲရကၤဒီး Philippines န့ၣ် အဝဲသ့ၣ်ဒုးလိာ်သး exercise တၢ်ဒုးမ့ၢ်နီၤ လၢပီၣ်လဲၣ်လၢကလံၤနီၤ ဒီးလၢကလံၤမ့ၢ်ဂ့ၤ လၢထံဟးထီၣ်လၢထံလဲၤထီၣ်ဆူကလံၤကျါမ့ၢ်ဂ့ၤနီၤ ဒီးလၢခိမ့ၢ်ဂ့ၤသ့ၣ်တဖၣ်န့ၣ် အဖီခိၣ်န့ၣ်နီၤ နာ်က့အါတက့ၢ်န့ၣ် အဝဲသ့ၣ်ဒုးလိာ်သးတၢ်န့ၣ် ဘၣ်ဃးဝဲဒၣ်လၢပီၣ်လဲၣ်ပူၤကလံၤကျါတခီပၤမ့ၢ်နီၤ air force တခီပၤ ဒီး တဲဝဲဒၣ်ဖဲမဟါတနံၤနီၤ တၢ်ကစီၣ်ပာ်ဖျါဝဲဒၣ်ဖဲ27 သီအနံၤန့ၣ် ကဲထီၣ်အသးခီဖျိသးလၢ exercise တၢ်ဒုးဒီး ပတဲတမံၤလၢ accident လီၤသနီၤ မ့ၢ်ကဲထီၣ်သးလၢ accident လၢမ့ၢ်ကဘီယူၤ helicopter တခါလၢကိးဝဲဒၣ်အမံၤလၢ helicopter နီၤ helicopter လၢအမံၤဒၣ် MV 22 တခါန့ၣ်နီၤ တဲဝဲဒၣ် ကဲထီၣ်မ့ၢ်နီၤ ဖဲလၢအဝဲသ့ၣ်လီၤဝဲဒၣ် exercise ဒုးလိာ်တၢ်ဆၢကတီၢ်ကဘီယူၤယူၤဖဲမုၢ်န့ၣ်နီၤ ကဘီယူၤတခါခုၣ်ထီၣ် ခုၣ်ထီၣ်ဘျီန့ၣ် ဘၣ်သ့ၣ်ညါအလိၣ်ကမၣ်မံၤမံၤလီၤနီၤ ဒီးဖဲန့ၣ်တကတီၢ်ဃီနီၤ ပှၤ လၢမၤလိတၢ် exercise ဒုးလိတၢ်ဖဲဖဲန့ၣ် အဖၢမုၢ်န့ၣ်မ့ၢ်နီၤ အဝဲဒၣ် ကဘီယူၤတဘ့ၣ်န့ၣ်အပူၤန့ၣ် ပှၤအိၣ်ဝဲဒၣ်အဂၤ20 ဘျဲၣ်န့ၣ် တဘျီဖဲတကတီၢ်ဃီဖဲန့ၣ်နီၤ ဝဲဒၣ် ခီဖျိသးလၢကဘီယူၤတဘ့ၣ်န့ၣ် အဝဲကဲထီၣ်သးလၢ ခုၣ်ထီၣ်စဲးအူအီၣ်ဒီးလီၤတဲာ် အဃိန့ၣ်နီၤ တဲဝဲဒၣ်ပှၤသုးဖိလၢမၤဝဲဒၣ်တၢ်ဒုးလိာ်သးတဘျီညါအံၤန့ၣ် သံဝဲဒၣ်သၢဂၤ ဒီးဘၣ်ဒိဝဲဒၣ်အဂၤ20 တစှၤန့ၣ်ဒံးဝဲဒၣ်အဂၤ20 ဘၣ်န့ၣ်လီၤ. အဃိန့ၣ် ဖဲလၢအဖၢမုၢ်လၢဒုးလိာ်သးတၢ်အဖၢမုၢ်ဒီး အဝဲကဲထီၣ်သးကဲကဲန့ၣ် ဒီးဖဲဖဲန့ၣ်ဒီး တၢ်လၢမ့ၢ်ကဲထီၣ်သးကဲန့ၣ်လီၤဒီး ပှၤမတၤလၢ emergency ပှၤ အဝဲမတၤလၢ rescue တရၢန့ၣ် ဘၣ်လဲၤမၤစၢၤဒီး တဲဝဲဒၣ် ကဲထီၣ်သးတၢ်လီၢ်တၢ်ကျဲန့ၣ် ကီဒိၣ်မးလၢပှၤကလဲၤမၤစၢၤအီၤ အဝဲသ့ၣ်စ့ၢ်ကီးဘၣ်လဲၤကျဲကီကျဲခဲဒိၣ်မးနီၤ အဃိန့ၣ် ဂုၤဝးသးသမူသ့ၣ်တဖၣ်န့ၣ် အဝဲဒၣ်တချုးဆၢချုးကတီၢ်ဂ့ၤဘၣ်ဒီး တဲဝဲဒၣ်သံဝဲဒၣ်သၢဂၤဒီးဘၣ်ဒိဝဲဒၣ် တစှၤန့ၢ်ဝဲဒၣ်အဂၤ20 ဘၣ်န့ၣ်လီၤ. ဒီးဒ်န့ၣ်အသိး ခီဖျိသးလၢပမ့ၢ်တဲတဘျီညါအံၤတၢ် exercise ဟီဒုန့ၣ် အကဲဝဲဒၣ်တၢ်ဒုးလိတဘျီညါလၢအကဲဝဲဒၣ် Australia တူၢ်လိာ်ဝဲဒၣ်မိၢ်မ့ၢ်နီၤ မ့ၢ်ပှၤလၢအတူၢ်လိာ်မိၢ် မၤဒုးအိၣ်ထီၣ်ဝဲဒၣ်အဃိန့ၣ် အဝဲကဘၣ်ဟံးဝဲဒၣ်မူဒါနီၤ ကွဲမုာ်ဝဲဒၣ်အသိၣ်မှံၤသ့ၣ်တဖၣ်လဲၤဒုးလိတၢ်ဒီးဖီခိၣ်နီၤ ကဲသးစ့ၢ်နီၤ ကဘၣ်ဟံးဝဲဒၣ်မူဒါ ပှၤလၢအဘၣ်ဒိဒီးကဘၣ်ကွၢ်ထွဲဝဲအကစၢ်ဒီးအဖိအမါ ဒ်န့ၣ်အသိးပှၤလၢအသံစ့ၢ်ကီးဒီးပှၤလၢကဘၣ်ဟံးမူဒါန့ၣ်မ့ၢ်ဝဲဒၣ် Australia န့ၣ်လီၤ. အဃိ ကဲထီၣ်သးနီၤ ဒီးအဃိသတးန့ၣ် တဲဝဲဒၣ်လၢအပူၤကွံာ်န့ၣ် ကဘီယူၤ helicopter တခါအံၤနီၤ တဲဝဲဒၣ် ဖျါသးဒ်သိးလၢအစဲးတပီၢ်ဂ့ၤအါဘၣ် ကိးဝဲဒၣ် MV22 တခါနီၤ တဲဝဲဒၣ် ကဲထီၣ်သးလၢအပူၤကွံာ်တဘျုးဘျီစ့ၢ်ကီးလၢတၢ်မ့ၢ်မၤဝဲဒၣ်တၢ်ဒုးလိသးတဘျီလၢ်လၢ်နီၤ ကဲထီၣ်စ့ၢ်ကီးသးအပူၤကွံာ်တဘျီလၢအပူၤကွံာ် NATO မၤဝဲဒၣ်တၢ်ဒုးလိ အဝဲကဲဝဲဒၣ် အဝဲကဲထီၣ်သးန့ၣ် ကဲထီၣ်သးလၢအမဲရကၤကဘီယူၤမ့ၢ်နီၤ helicopter တမ့ၢ် Australia တၢ်ဘၣ် လၢအပူၤကွံာ် NATO မၤဝဲဒၣ်တၢ်ဒုးလိဖဲကီၢ် Norway နာ်က့ တဲဝဲဒၣ် ပှၤသုးဖိလီၤတဲာ် ပှၤသုးဖိသံဝဲဒၣ်လၢ accident လၢကဘီယူၤတခါအဃိစ့ၢ်ကီးအိၣ်ဝဲဒၣ်နီၤ အဃိန့ၣ် ကဲထီၣ်သးလၢအပူၤကွံာ်တဘျုးဘျီအဃိန့ၣ် တၢ်သံကွၢ်အိၣ်ထီၣ်ဝဲဒၣ်အါမးနီၤ မ့ၢ်အမဲရကၤ helicopter MV22 တခါအံၤ မ့ၢ်အစဲးတမၤတၢ်ဂ့ၤဂ့ၤဘၣ်ဃီဧါနီၤ မ့ၢ်အစဲးမၤတၢ်ကဲလဲၣ်နီၤ အဃိန့ၣ်လီၤဂာ်သးလၢ ပှၤတ guarantee ဝဲအါအါဘၣ်မ့ၢ်နီၤ အဃိန့ၣ်ဒီးတဘျီလၢ်လၢ်လၢ accident မ့ၢ်ကဲထီၣ်သးလၢ exercise တၢ်ဒုးန့ၣ် မ့ၢ်ဝဲဒၣ် helicopter တခါန့ၣ်လီၤ. ဒီးအဃိန့ၣ်ဒီး အမဲရကၤကဘၣ်က့ၤသမံသမိးဝဲဒၣ်တၢ်ဖိတၢ်လံၤလီၤတံၢ်လီၤဆဲးနီၤ လိၣ်ဖဲလဲၣ်လိၣ်ဖဲလဲၣ်န့ၣ်လီၤ. ဒီးအမဲရကၤ တၢ်အတၢ်ဖိတၢ်လံၤဒီးပှၤ trust အီၤပှၤနာ်လၢနီၤ make in America ဒၣ် ဒွးဘၣ်လီၤဒီးနီၤ အဃိန့ၣ် ဘၣ်မၤလီၤတံၢ်ဝဲစ့ၢ်ကီးဒ်သိးအမံၤအသၣ်သုတဟးဂီၤတဂ့ၤမ့ၢ်နီၤ န့ၣ်တခါပတဲလိာ်သးနီၤ အဃိန့ၣ်ဒီး ပှၤလၢအလဲၤဒုးလိတၢ်တဘျီညါအံၤန့ၣ်ဒီး ဒ်သိးပတဲန့ၣ် ပာ်ဝဲဒၣ်အမဲရကၤ Australia Philippines ဒီးအဝဲဒၣ် Indonesia ဒီးအဝဲဒၣ် Timor တၢ်လၢ Timor န့ၣ် အဝဲဒၣ် အကဲ တၢ်လၢ Timor အကဲကီၢ်ဖိတဘ့ၣ်လၢအပိာ်ထီၣ်ဝဲဒၣ်လၢလီၢ်ခံ တမ့ၢ်လီၢ်ခံန့ၣ် အနံၣ်ဘျုးဆံလံနီၤ အနံၣ်တဆံခံဆံလံ လၢအဝဲဒၣ် ယသ့ၣ်နီၣ်လၢယထီၣ်ဝဲဒၣ် high school အဆၢကတီၢ်န့ၣ် ပမၤလိဘၣ်ဝဲဒၣ် ဖဲန့ၣ် East Timor အဝဲဒၣ် ကီၢ်ဟဲထီၣ်ဝဲဒၣ်အသီတဘ့ၣ်အဃိန့ၣ် ပူၤနံၣ်ခံဆံလံ မ့မ့ၢ်ကဲတမ့ၢ်အသီလၢၤဘၣ် Timor တဘ့ၣ်န့ၣ်မ့ၢ်နီၤ အဝဲအိၣ်ဝဲဒၣ်ဖဲ Australia ကပၤန့ၣ် ဒီးသုးလၢအလဲၤဝဲဒၣ်တဘျီညါန့ၣ်နီၤ ဝဲဒၣ်2500 ဃၣ်ဃၣ်န့ၣ်လီၤ ဒီးပာ်ဝဲဒၣ်စုကဝဲၤအမျိုးမျိုးန့ၣ်လီၤနီၤ န့ၣ်တခါ ဘျီန့ၣ် ပကလဲၤဝဲဒၣ်ဆူမဲာ်ညါနီၤ ပိာ်ထွဲထီၣ်ခံလၢ ယကတဲဆိဝဲဒၣ်လၢတၢ်ဒုးအတၢ်ပိာ်ထွဲအက့ၢ်အဂီၤတစဲးဖိနီၤ ဘၣ်မနုၤလၢလီၢ်ခံမး ယကတဲဝဲ Prigozhin အဂ့ၢ်တစဲး အဝဲခဲခဲအံၤန့ၣ် Ukraine Russia အတၢ်ဒုးန့ၣ် အိၣ်ဝဲဒၣ်550 ဒီးခီဃီၤဆူ51 သီဒီးတနံၤညါအံၤလၢအဝဲသ့ၣ်မူဝါထီၣ်လံမ့ၢ်နီၤ အဝဲပအိၣ်တတုၤလၢတသီ 51 သီတဘၣ် နာ်က့ အဝဲသ့ၣ်န့ၣ် 51 သီလံဒီး ဒုးအဖၢမုၢ် ဒုး အဖၢမုၢ်လီၤနီၤ ဒုးကိးမုၢ်နံၤလီၤ တကတၢၢ်ဘၣ်. ဒီး မ့မ့ၢ်လၢ Ukraine န့ၣ် အဝဲဒုးတၢ်န့ၣ် ဆူမဲာ်ညါန့ၣ် အဝဲတၢ်ဒုးသ့ၣ်တဖၣ်န့ၣ် အဝဲအမဲာ်ဖံး တၢ်ဒုးအမဲာ်သၣ်န့ၣ် အဝဲကဆီတလဲ ဒီးအဝဲကအါထီၣ် ဘၣ်မနုၤဃိလၢအပူၤကွံာ်တနွံခံနွံန့ၣ် Zelensky လၢအမ့ၢ်ဝဲဒၣ် Ukraine အကီၢ်ခိၣ်န့ၣ် ဟးဝဲဒၣ်လၢ neighbor ထံကီၢ်သ့ၣ်တဖၣ်လၢအသိၣ်အမှံ အဲၣ်အီၤကွံအီၤ support အီၤလၢတၢ်စုတၢ်ဝဲၤသ့ၣ်တဖၣ်န့ၣ်မ့ၢ်နီၤ အဝဲဟးဟးဒီး တၢ်လၢပသ့ၣ်ညါတၢ်ကစီၣ် confirm ဝဲဒၣ်လီၤတံၢ်လီၤဆဲးန့ၣ် လဲၤဝဲဒၣ်ဖဲလဲၣ် လဲၤဝဲဒၣ်လၢ Netherlands လဲၤဝဲဒၣ်လၢ Denmark နီၤ ဒီးခဲကဲန့ၣ် ကဘီယူၤ F-16 လၢပတဲအဂ့ၢ်ထီဘိတခါန့ၣ် အဝဲလီၤတံၢ်လံလၢ Ukraine န့ၣ် ကန့ၢ်ဘၣ်ဝဲဒၣ် 41 ဘ့ၣ်နီၤ 41 ဘ့ၣ်န့ၣ် လီၤတံၢ်လံ တၢ်မၤလၢအဆၢကတီၢ်ဒ်သိးပတဲန့ၣ် အခါအီၤဒုဒီး တလဲၤဝဲတဘျီဃီဘၣ် ကလဲၤဝဲတကတီၢ်တကတီၢ်ဒီး ခဲကဲဒီးအိၣ်ဝဲဒၣ်လၢပှၤမၤလိအီၤအဖၢမုၢ်ဒံး အဃိသတးန့ၣ်နီၤ လၢအခီၣ်ထံးန့ၣ်နီၤ ပှၤတ့ကဘီယူၤ F-16 န့ၣ် ကဲအမဲရကၤတၢ်နီၤ ပှၤနီတဂၤလၢအတအဲၣ်ဒိးဝဲဒၣ်လၢ ကဘီယူၤ F-16 န့ၣ် ကဘၣ်လဲၤယူၤဝဲဒၣ်လၢ Ukraine အမူကပိာ်လိၤဘၣ် ဖီခိၣ်ဘၣ် အဝဲဒၣ်မ့ၢ်မၤကဲကဲန့ၣ်နီၤ ကဲကီး Ukraine ကမၤကြီတၢ်ဒီးကလဲၤခးဝဲဒၣ်လၢ Russia ကီၢ်ဒီးတၢ်ဒုးန့ၣ် ကထီထီၣ်ကလဲၢ်ထီၣ်မ့ၢ်ဧါ ဘၣ်ဆၣ်နာ်က့န့ၣ် တသ့တဘၣ်လၢၤဘၣ်နီၤ တၢ်ကဲဘျုးကအိၣ်လၢ Ukraine အဂီၢ်လၢမ့ၢ်န့ၢ်ဘၣ်ဝဲဒၣ်ကဘီယူၤ F-16 အအံၤ တၢ်ကဲဘျုးအိၣ်အဖီဝံၤလီၢ်ခံန့ၣ် တၢ်လၢ တၢ်ဘၣ်ယိၣ်န့ၣ်အိၣ်စ့ၢ်ကီး ဒ်သိးလၢပှၤလၢအဟ့ၣ်တၢ်သ့ၣ်တဖၣ်န့ၣ်နီၤ ဘၣ်ယိၣ်တၢ်အါမး လၢကဘီယူၤတခါအံၤမ့ၢ်လဲၤတုၤဝဲဒၣ်စ့ၢ်ကီး ဘၣ်ဆၣ်သနာ်က့နီၤ NATO တဲဝဲဒၣ် ဘၣ်ယိၣ်မ့ၢ်ဂ့ၤ တဘၣ်ယိၣ်မ့ၢ်ဂ့ၤန့ၣ် နကဘၣ် accept လီၤမ့ၢ်နီၤ တၢ်လီၤဘၣ်ယိၣ်အိၣ်န့ၣ်သ့ၣ်ညါလံ ဘၣ်ဆၣ်န့ၣ်မၤတသ့လၢၤဘၣ်နီၤ နကဘၣ် accept ဝဲဒၣ်လၢတၢ်ဘၣ်ယိၣ်မ့ၢ်အိၣ်ထီၣ်နာ်က့ဒီး နဘၣ်တူၢ်လိာ်လီၤ နမၤတသ့လၢၤဘၣ်နီၤ Ukraine လိၣ်ဘၣ်ဝဲသပှၢ်ကတၢၢ်လီၤ အဃိန့ၣ်န့ၣ် လၢတၢ် confirm ဝဲဒၣ်ကဘီယူၤ 41 ဘ့ၣ်န့ၣ်နီၤ အဃိန့ၣ် Ukraine နီၤ အဝဲဒၣ် Zelensky Ukraine ကီၢ်ခိၣ်တဲဝဲဒၣ်လၢခဲအံၤန့ၣ်နီၤ ယတၢ်အိၣ်လံမ့ၢ်ဧါ အဃိန့ၣ်န့ၣ် ကဘီယူၤ F-16 မ့ၢ်လဲၤခးတၢ်လၢ Ukraine အမူကပိာ်လိၤဘျီန့ၣ်န့ၣ် Russia အကဘီယူၤ Su-33 နာ်က့န့ၣ် ကဟဲဃီၤလီၤ. အဝဲန့ၣ်န့ၣ် တမီၣ်မီၣ်လီၤ ကဘီယူၤခံခါန့ၣ်မ့ၢ်နီၤ ကဘီယူၤခံခါန့ၣ် အဝဲအပတီၢ်ဒ်သိးသိးမ့ၢ်တဲန့ၣ်မ့ၢ်နီၤ အဃိသတးန့ၣ် အဝဲန့ၣ်န့ၣ် လၢဘၣ်ဃးလၢ Air Force နီၤ ဘၣ်ဃးလၢ Air Force တခီပၤ တၢ်ဒုးလၢကလံၤကျါတဖၣ်န့ၣ် ကဆူၣ်ထီၣ်ကဒိၣ်ထီၣ်ဝဲန့ၣ်လီၤ. ဒ်သိးပတဲနီၤ တၢ်ဒုးခဲခဲအံၤန့ၣ် Ukraine တခီပာ်ဖျါဝဲဒၣ်လၢ ထီၣ်န့ၢ်ဝဲဒၣ်တၢ်လီၢ်ကယီကယီထီၣ်က့ၤဝဲဒၣ်အတၢ်လီၢ် ဒီးတၢ်လၢအဝဲ တိာ်သူၣ်ပာ်သးဝဲဒိၣ်ကတၢၢ်န့ၣ် Crimea တဘ့ၣ်န့ၣ် ဒီပုၢ်ဝဲၢ် Crimea တဘ့ၣ်လၢယတဲဝဲဒၣ်အိၣ်ဝဲဒၣ်ဖဲတၢ်ခိၣ်ထီးတက့ၢ်ပီၣ်လဲၣ်သူတခါန့ၣ်မ့ၢ်နီၤ ဖဲလၢ Russia က့ၤဟံးကဒါက့ၤဝဲဒၣ်ဖဲ လဲၤဟံးဝဲဒၣ်ဖဲ 2014 န့ၣ် လၢတချုး Soviet လီၤပှီၤဘၣ်န့ၣ် အကဲ Russia အတၢ် ဒီးလၢခံန့ၣ် အဝဲဒၣ်တချုး Soviet လီၤပှီၤဘၣ်န့ၣ်မ့ၢ်နီၤ ကဲ Russia တၢ်ဖဲန့ၣ် Russia ကစီၤပၤတဂၤဟ့ၣ်လီၤဝဲဒၣ်ဆူ ဒီးလၢညါဟီဒီး အကဲဝဲဒၣ်ပှၤတဒူၣ်ဃီပှၤတဆၢဃီလီၤ ပဆိကမိၣ်သးဝဲဒၣ်လၢတၢ်ဂ့ၢ်ကီ ပြဿနာ တအိၣ်နီတမံၤဘၣ် မ့ၢ်ဧါ ဖဲလၢ Soviet အစိၤန့ၣ်ဒီး ပှၤတဆၢဃီပှၤတကရၢဃီလီၤ. ဒီးအဃိသတးန့ၣ်နီၤ အဝဲဟ့ၣ်လီၤဝဲဒၣ်လၢ တၢ်တခါဟ့ၣ်လီၤလၢ Ukraine မ့ၢ်ဧါ Ukraine ကမၤကအီၣ်ဒၣ်ဝဲဟီၣ်ခိၣ်တက့ၢ်အံၤ ဒီးဖဲန့ၣ်ဒီးဝံၤဒီးလၢလီၢ်ခံဒီး အဝဲဒၣ် Ukraine Soviet လီၤပှီၤလၢနၤလဲၤတက့ၢ် ယၤလဲၤတက့ၢ် Ukraine လဲၤဝဲဒၣ်လၢ democracy အကျဲတပၤ ဘျီပာ်တ့ၢ်က့ၤဝဲဒၣ် Russia ပာ်တ့ၢ်က့ၤဝဲဒၣ်အ communist နီၤ အဃိန့ၣ် တကနၢ်ဃုာ်လၢၤဘၣ်နီၤ ဖဲန့ၣ် Putin တဲဝဲသ့ဝဲလဲၣ် တဲဝဲဒၣ် ကစီၤပၤလၢညါမၤကမၣ်တၢ်ဖးဒိၣ်ညါတဲဝဲဒၣ် လဲၤဟ့ၣ်လီၤနၤစိၤဝဲဒၣ်လၢ Ukraine အတၢ်တဘ့ၣ်သ့ဝဲဒၣ်နီၤ အဝဲယတၢ်စုလီၢ်ခီၣ်ခိၣ် ယဟီၣ်ခိၣ် အဝဲဒၣ် Russia အတၢ်လီၤမးအဃိန့ၣ် ယကဘၣ်ဟံးက့ၤလီၤနီၤ အဃိန့ၣ်တသ့ဘၣ် အဃိန့ၣ် ကဘၣ် protect ဝဲဒိၣ်မးလၢ Crimea တဘ့ၣ်န့ၣ် Ukraine တခီဒုးတဲဝဲဒၣ်လၢသ့ဝဲလဲၣ် မ့ၢ်ဧါ ပှၤနီၤလီၤယၤ ထံဆၢကီၢ်ဆၢလၢအပူၤကွံာ်ဒီးကဲယတၢ်ဒီး ကဲနလဲၤဟံးယတၢ်ဒုးတသ့ဝဲလဲၣ် ယကဘၣ်က့ၤဟံးက့ၤလီၤ ယကဘၣ်က့ၤဟံးက့ၤလီၤအဃိန့ၣ် ဂုာ်ကျဲးစၢးဝဲဒၣ် အဃိန့ၣ်န့ၣ် Ukraine attack ဝဲဒၣ်တၢ်လၢပီၣ်လဲၣ်သူန့ၣ် ပကတဲတ့ၢ်မးလၢတၢ်ဒုးလၢထံ တၢ်ဒုးလၢထံန့ၣ် အဝဲတအိၣ်ဒီးကဘီတၢၢ် ကဘီထံဖးဒိၣ်ဖးတုၤဒီး submarine အိၣ်တၢ်နီတမံၤဘၣ်နီၤ သူဝဲဒၣ် drone လၢအကစၢ်တ့ထီၣ်ဝဲဒၣ်ခဲခဲအံၤ ပကိးဝဲဒၣ် sea drone လၢပတဲဝဲဒၣ်ဂ့ၢ်ပူၤကွံာ်တခါန့ၣ်လီၤနီၤ သူဝဲဒၣ်လီၤနီၤ အဃိန့ၣ် အမၤသးဒ်သိးလၢအဒုးတၢ်န့ၣ် စဲးပြဲးစဲးပြဲးလၢ နတထံၣ်အမိၢ်လံၤဖိဘၣ်န့ၣ် မၤဟးဂီၤတၢ်တခါခါတခါခါနီၤ အဝဲမၤဟးဂီၤဖဲအပူၤကွံာ်တသီခံသီတၢ်ကစီၣ်ပာ်ဖျါဝဲဒၣ်လၢ အဝဲမၤဟးဂီၤကဒီးဝဲဒၣ် တိၤတဘိ တိၤတမ့ၢ်လၢ Kursk တဘိန့ၣ်ဘၣ်နီၤ တိၤတဘိနာ်က့န့ၣ် တိၤလၢ တိၤလီၤဆီဆီတဘိဒီး အဝဲလဲၤခီဃာ်စ့ၢ်ကီးဝဲဒၣ် Russia ကီၢ်မိၢ်ပှၢ်ဒီး စဲးဃီၤဝဲဒၣ်ဆူ Crimea စ့ၢ်ကီးနီၤ အဝဲ မၤပိၢ်ထီၣ်ကဒီးဝဲဒၣ်န့ၣ်လီၤ. အဃိန့ၣ်န့ၣ် တဘျီဘျီန့ၣ် ဆှၢဃီၤဝဲဒၣ် drone တဘျီဘျီန့ၣ် အဝဲဒၣ်အဘ့ၣ် 20 နီၤ နာ်က့ဒီး ခဲခဲန့ၣ် ခီဖျိသးလၢ Russia န့ၣ် သ့ၣ်ညါဝဲဒၣ်လီၤတံၢ်လီၤဆဲးနီၤ အိၣ်ခိးဝဲအခိၣ်ပ့ပ့အဃိန့ၣ် အဝဲအ drone တရၢန့ၣ် လဲၤခးတၢ်တဘၣ်ကြီကြီလၢၤဘၣ်နီၤ. အဃိန့ၣ် ဆှၢဃီၤဝဲအဘ့ၣ်ဖဲလဲၣ်ဘ့ၣ်ဘ့ၣ်အါဖဲလဲၣ်အါန့ၣ် အဝဲခးတၢ်တဖးခၢၣ်လၢၤဘၣ်မ့ၢ်နီၤ တၢ်မၤဟးဂီၤဝဲလၢကျဲ ကွ့ၢ်ကွ့ၢ်လီၤနာ်က့န့ၣ် အဂုာ်ကျဲးစၢးမၤဝဲအဂ့ၤတၢၢ်လီၤနီၤ. ဒ်န့ၣ်အသိးတယံာ်ဘၣ်ဒီး အဝဲဒၣ် ကဘီယူၤ F-16 ကလဲၤတုၤလီၤနီၤ. အဃိန့ၣ် တၢ်ဒုးလၢ မူကပိာ်လပာ်နာ်က့န့ၣ် အဝဲကဆူၣ်ထီၣ်စ့ၢ်ကီးလီၤနီၤ. F-16 မ့ၢ်လဲၤန့ၣ် န့ၣ်နာ်က့ဒီး Russia န့ၣ် ကဆှၢဃီၤဝဲဒၣ်အကဘီယူၤ Su-33 လီၤ. အဃိန့ၣ် အဝဲကတခူၣ်လိာ်သးန့ၣ် ကွၢ်ဂ့ၤမ့ၢ်နီၤ အဝဲန့ၣ်ဆူမဲာ်ညါန့ၣ် ကဆူၣ်ထီၣ် နာ်က့ဒီး ခဲခဲန့ၣ်တဘၣ်ဒံးဘၣ် ဘၣ်မနုၤဃိလဲၣ် တၢ်ထီၣ်တၢ်မၤလိဘၣ်ဖၢန့ၣ်လီၤနီၤ. တၢ်လၢကဘီယူၤ F-16 န့ၣ် ပှၤတဲဝဲဒၣ်လၢအဂ့ၢ်သိးယတဲလၢအပူၤကွံာ်န့ၣ် ကီဒိၣ်မးလၢ Ukraine ဟီဒုဒီး အဝဲဒၣ်အတၢ်လဲၤခီဖျိန့ၣ် ကဘၣ်မ့ၢ်လၢပှၤလၢ သုးလၢကလံၤနီၤ သုးလီၢ်လံၤကလံၤ နီၣ်ဘၣ်ကဘီယူၤ နၢ်ပၢၢ်ဂီၢ်ကဘီယူၤ တစဲးတမှဲ တစဲးတမှဲဘၣ် ကဘၣ်နၢ်ပၢၢ်ကဘီယူၤဖးရးညါ ဒီးအဝဲကဘီယူၤ F-16 အီၤန့ၣ် တဒ်သိးအကစၢ်လၢ Soviet အကဘီယူၤလၢညါတရၢန့ၣ်ဘၣ် အလီၤဆီဒီးကဘၣ်စးထီၣ်မၤလိဒီးအဝဲဒၣ်ကဘီယူၤအကျိာ်တရၢန့ၣ် မ့ၢ်ဧါ အဝဲသ့ၣ်ကတိၤဝဲဒၣ်တၢ်ကျိာ်လၢလီၤဆီမ့ၢ်နီၤ အဃိန့ၣ် အမျိုးမျိုးလီၤ ကဘၣ်အိၣ်စ့ၢ်ကီးဒီးပှၤနီၣ်ကဘီယူၤအယၢ်မ့ၢ်ဧါ အဃိန့ၣ် တၢ်ကီတၢ်ခဲအိၣ်မး ဒီးလီၢ်ကီတလီၢ်ကီလံကြၢးန့ၢ်ဘၣ်လံလိၣ်ဘၣ်ဝဲသပှၢ်တၢၢ်လီၤနီၤ အဃိန့ၣ်န့ၣ် ကလိၣ်လိၣ်က့ၤက့ၤခးဘၣ်တၢ်လၢအကမူကပိာ်လိၤန့ၣ် ကဘၣ်လဲၤခီဖျိကျဲတဘူၣ်ပတီၢ်ဒံးနီၤ အဝဲန့ၣ်တၢ်လိၣ်ဝဲဒၣ်အါမးန့ၣ်လီၤ အဃိန့ၣ် NATO တဲဝဲဒၣ်နီၤ သ့ၣ်ညါလံ မ့ၢ်ဟ့ၣ်လီၤကဘီယူၤ F-16 န့ၣ် တၢ်လၢအကပိာ်ထွဲထီၣ်ခံန့ၣ် တၢ်ကီတၢ်ခဲကအိၣ် ဘၣ်ဆၣ်နာ်က့မၤတသ့ဘၣ်နီၤ တၢ်ကီတၢ်ခဲမ့ၢ်အိၣ်န့ၣ် ဘၣ်တူၢ်လိာ်လီၤမ့တမ့ၢ်န့ၣ် တၢ်ဒုးန့ၣ် အဝဲဒၣ်တဆီတလဲသးနီတဘျီဘၣ်နီၤ မ့ၢ်ကွၢ်က့ၤတကပၤန့ၣ် Ukraine န့ၣ် အဝဲ မ့ၢ်ကွၢ်က့ၤတကပၤန့ၣ် Ukraine န့ၣ် အဝဲဘၣ် ပတဲဒၣ်အဒိမ့ၢ်နီၤ အဝဲဒၣ်ပှၤမ့ၢ် ပှၤတဂၤလၢအ support နၤ ပှၤတဂၤလၢအမ့ၢ်ဟ့ၣ်နၤက့ နတၢ်ဖံးတၢ်မၤသ့ၣ်တဖၣ်န့ၣ် နမ့ၢ်မၤန့ၣ် နကဘၣ်ဒုးနဲၣ်ဖျါစ့ၢ်ကီးဝဲဒၣ် research နီၤနီၤ အဝဲဒၣ် report ကဘၣ်ဟဲက့ၤကဒါ အဖီခိၣ်န့ၣ် Ukraine န့ၣ် ပှၤမၤစၢၤ အါကတၢၢ်ဒီးအမဲရကၤမ့ၢ်နီၤ ဖးလံအဃိန့ၣ် မ့ၢ်လီၤဖျီၣ် အဝဲဒၣ်ဘၣ်မနုၤဃိလၢပှၤလၢအမၤစၢၤတၢ်နာ်က့န့ၣ်နီၤ အဝဲ မၤစၢၤတၢ်ယံာ်ယံာ်လီၤဒီး ထံလီၢ်ကီၢ်ပူၤန့ၣ် ထံရူၢ်ကီၢ်သဲးနာ်က့န့ၣ် လၢထံဖိကီၢ်ဖိအကျါ လၢထံရူၢ်ကီၢ်သဲး လၢ party အဝဲတကပၤမ့ၢ်အဃိန့ၣ် တၢ်ကီတၢ်ခဲ ခဲအကစၢ်ကီၢ်ပူၤ တၢ်ကီတၢ်ခဲန့ၣ် ကပိာ်ထွဲတၢ်ခံဒီဒူၣ်လီၤ. အဃိသတးန့ၣ် Ukraine န့ၣ် သ့ၣ်ညါဝဲဒၣ်လၢကဘၣ်မၤချ့ချ့လီၤနီၤ. လၢ Ukraine အဂီၢ်န့ၣ် အဝဲကဘၣ်မၤဝဲဒၣ်ချ့ချ့ မၤကယီကယီ မၤကဘဲးကဘဲးတသ့ဘၣ်အဃိန့ၣ် ဟးလၢကီၢ်တဘ့ၣ်တဘ့ၣ် ဟးလၢအနီၢ်ကစၢ်နီၤ ဒိးထီၣ်ကဘီယူၤလွဲၢ်နီၤ ဃ့ဃ့လီၤနီၤ ဃ့တန့ၢ်လီၤ ဃ့တန့ၢ်ဝဲလီၤ. အဃိသတးန့ၣ်ဒီး အဝဲကဘၣ်ဒုးနဲၣ်ဖျါထီၣ်ဝဲဒၣ်ဒီးတဲဝဲဒၣ်လၢမၤန့ၢ်က့ၤဟီၣ်ခိၣ်န့ၣ်တစဲးတစဲးနီၤ. ဒ်န့ၣ်အသိး တယံာ်လၢၤဘၣ်ဒီးအမဲရကၤနာ်က့န့ၣ် တၢ်ဃုထၢကဘၣ်လီၤအဃိန့ၣ် မ့ၢ်ပဒိၣ်မ့မ့ၢ်တဖုလီၢ်လီၢ်ဘၣ် မ့မ့ၢ်ဖုလၢအသီတဖုန့ၣ် အဝဲန့ၣ် တၢ်မၤစၢၤန့ၣ် လီၤတံၢ်လံတဒ်သိးအလီၢ်လီၢ်ဘၣ် တၢ် Republican ဒ်တဲမ့ၢ်မၤ နာ်က့တမၤညါဒ်သိး Biden မၤဒ်တမၤဘၣ် ထဲန့ၣ်ညါ ပတီၢ်ဒုးတမၤဘၣ်မ့ၢ်နီၤ Biden ဒုးမၤအါယၤမ့ၢ်နီၤ နကမၤဝဲဒ် နကမၤဝဲတုၤလၢအတၢ်တအိၣ်လၢၤဘၣ်. အဃိသတးန့ၣ်နီၤ Russia န့ၣ် ပှ့ၤဝဲဒၣ်တၢ်ဆၢကတီၢ်နီၤ ပှ့ၤဝဲဒၣ်တၢ်ဆၢကတီၢ်လၢအဝဲသုးဝဲဒၣ်တၢ်ဆၢကတီၢ်လၢ ကယီကယီ အနီၢ်ကီၢ်န့ၣ် အမ့ၢ်အဲၣ်ဒိးခးတပျုာ်ဝဲန့ၣ် Ukraine န့ၣ် တမ့ၢ်တၢ်နီတမံၤဘၣ်. နာ်က့အကခးဝဲဒၣ်ကီၢ်ဒီတဘ့ၣ်လၢအဘျဲၣ်န့ၣ် အခးဝဲတသ့စ့ၢ်ကီးဘၣ်နီၤ. ဘၣ်မနုၤအဃိလဲၣ် တၢ်အဝဲဒၣ် အမ့မ့ၢ်နာ်က့ကီၢ်လၢအဒိၣ်စိဒိၣ်ကမီၤနာ်က့ထဲလဲၣ်ထဲလဲၣ်န့ၣ် အပတီၢ်ထဲန့ၣ် အမၤဝဲတသ့ဘၣ်နီၤ. အဟ့ၣ်ဝဲဒၣ် reason ဒီးအမၤဝဲဒၣ်ကယီကယီလၢ အဝဲဟံးဝဲဒၣ်တၢ်လီၢ်လၢ လၢညါန့ၣ် သးထံဖိကီၢ်ဖိအိၣ်ပာ် သးသွံၣ်အိၣ်ပာ်မ့ၢ်ဧါ, လၢညါန့ၣ် သးတၢ်အဃိန့ၣ် သးဒီသဒၢ မၤဝဲတက့ၢ်, အကမၤဝဲတက့ၢ်ဝံၤတက့ၢ်တက့ၢ်လီၤနီၤ, အဝဲတခးတပျုာ်ဝဲဒီတဘ့ၣ်ဘၣ်နီၤ. အဃိသတးန့ၣ်ဒီး ပထံၣ်ကၠိကွၢ်ကၠိတဖျါဘၣ် အမ့ၢ်ခးတပျုာ်ဝဲဒၣ် Ukraine ကီၢ်ဒီတဘ့ၣ်လီၤဘျဲၣ်န့ၣ် အခးဝဲသ့တၢ်စုတၢ်ဝဲၤအိၣ်ဒီဒူၣ်နီၤ, အတမၤဝဲဘၣ်နီၤ. အဝဲမၤဝဲဒၣ်ကယီကယီကယီ ပှ့ၤဝဲဒၣ်တၢ်ဆၢကတီၢ်ဒ်သိးလၢ ပှၤလၢအမၤစၢၤတၢ်တရၢမ့ၢ်ဧါ, မၤစၢၤလီၤလဲၤလူလီၤနီၤ, မၤစၢၤလဲၤလူၤက့သ့ၣ်တဖၣ်န့ၣ် ဟဲလီၤညါ ဒီဒူၣ်ဒီထၢစုကဝဲၤသ့ၣ်တဖၣ်န့ၣ် ပတီၢ်ထီၣ်ဘၣ်ထီနီၤ. ခဲခဲအံၤန့ၣ် အဝဲဒၣ် Ukraine အတၢ်ဒုးန့ၣ်နီၤ မ့ၢ်ဝဲဒၣ် မ့ၢ်ကွၢ်န့ၣ် လီၤဂာ်ဒ်သိးလၢပှၤပျးတၢ်ဂီၤမူတခါလၢအဝဲထုးထီၣ် ခိးစနါ ထုးထီၣ်ကၠီၤညါဝဲဒၣ် ကယဲၢ်မ့ၢ်တၢ်စုကဝဲၤအိၣ်လၢ Germany အအိၣ် England အအိၣ် အမဲရကၤ အိၣ်လၢ South Korea ဟဲဖဲလဲၣ်ဖဲလဲၣ်န့ၣ် ခဲခဲန့ၣ် Ukraine ခိးစနါလဲၤလူလီၤနီၤ, ကၠီၤညါလဲၤလူလီၤအဃိန့ၣ် အဝဲတၢ်ဒုးလၢ Russia Ukraine မုၢ်မဆါတနံၤညါအံၤန့ၣ် မ့ၢ်ဝဲဒၣ်တၢ်ဒုးလၢအဝဲဒၣ် အယံၤနီၤ, အယံၤဘျီန့ၣ် ကယံၤဆံးလဲၣ်န့ၣ် ပှၤတသ့ၣ်ညါဘၣ်ဒီး မ့ၢ်ဝဲဒၣ်တၢ်ဒုးလၢအသူဝဲဒၣ်စုကဝဲၤလၢပထံၣ်ဘၣ်လၢ အဝဲဒၣ်ပထံၣ်ဘၣ်ဒီးပနၢ်ဟူဘၣ်လၢမ့ၢ်တၢ်စုကဝဲၤလၢအပတီၢ်ထီလဲၤလဲၤလီၤနီၤ အါမး အဃိန့ၣ် တၢ်ဒုးခုၣ်အမ့ၢ်တၢ်ဒုးဟီၣ်ခိၣ်တၢတဘျီခံတဘျီန့ၣ် တၢ်စုတၢ်ကဝဲၤလၢအပတီၢ်ထီအမ့ၢ်ဒုးတအိၣ်ဘၣ်မ့ၢ်နီၤ. အဃိန့ၣ် ခဲခဲန့ၣ် Ukraine တၢ်ဒုးန့ၣ် မ့ၢ်တၢ်ဒုးလၢသူဘၣ်ဝဲတၢ်စုတၢ်ကဝဲၤလၢအပတီၢ်ထီအဒိၣ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် ကၠီၤညါလဲၤလူလီၤနီၤ. အဝဲန့ၣ်န့ၣ်တၢ်မၤအသးအဃိန့ၣ် လၢ Russia တခီဒုးပှ့ၤတၢ်ဆၢကတီၢ်လိၤန့ၣ် မၤကယီကယီ မၤစၢၤဒူၣ်န့ၣ် ဆှၢလီၤဆှၢလီၤခးဖဲဖဲန့ၣ် တလါလါခံလါလါတနံၣ်ခံနံၣ်တဝံၤဘၣ်မ့ၢ်ဧါ. အဃိန့ၣ် ပှၤမၤစၢၤတၢ်ရၢယံၤန့ၣ် အဝဲ ပြဿနာ ကထီၣ်လၢကီၢ်ပူၤယဲမ့ၢ်ဧါ. ခဲခဲန့ၣ် Euro န့ၣ် ဘၣ်ထံး ကီၢ်တနီၤ Germany န့ၣ် ဘၣ်ထံးဒီးမ့ၣ်အူဖးဆါ တယၢတယီၣ်တၢ်ပှ့ၤထီၣ်မနုၤမတၤဒီဒူၣ်ထၢမ့ၢ်ဧါ. အဃိသတးန့ၣ် အဝဲဒၣ် Russia န့ၣ် မၤဝဲဒၣ်ကယီကယီ ဒီးမ့မ့ၢ်လၢ Ukraine န့ၣ် ကယီကယီတသ့ဘၣ်. ကယီကယီဒီးတပျးလဲၣ်န့ၣ်န့ၣ် ပှၤမၤစၢၤနၤတရၢန့ၣ် မ့ၢ်ဆ့လၢအသီသီဒီး တညီဘၣ်မ့ၢ်နီၤ. အဃိန့ၣ်န့ၣ် ခဲခဲန့ၣ် ပတဲလိာ်သးတစဲးတမှဲနီၤ. အဃိန့ၣ် ဒုးကိးမုၢ်နံၤ ခးကိးမုၢ်နံၤ ပနၢ်ဟူဘၣ်နီၤ. ဒီးအဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်မဟါတနံၤန့ၣ် အဝဲ Ukraine ဆှၢဃီၤ Ukraine ခးဃီၤဝဲဒၣ်စ့ၢ်ကီးကျိဖးဒိၣ်န့ၣ် လဲၤဝဲနုာ်လီၤ လၢအဝဲဒၣ် Russia အကီၢ်မိၢ်ပှၢ်ပူၤလၢကိးဝဲဒၣ် Belgorod နီၤ, Belgorod အကီၢ်ဆၢဖဲဖဲန့ၣ်နီၤ ကျိဖးဒိၣ် missile နီၤ လဲၤဝဲနုာ်လီၤစ့ၢ်ကီးလီၤတနံၤညါအံၤန့ၣ် လၢ Russia တခီပၤန့ၣ် တဲဝဲဒၣ် ခးဃီၤစ့ၢ်ကီးဝဲဒၣ် ဟးဂီၤဝဲဒၣ်ကဘီယူၤပျီလၢ Ukraine အဝ့ၢ်ခိၣ်စ့ၢ်ကီးနီၤ. အဃိန့ၣ် ခးကဲကဲအံၤလီၤနီၤ ခးကဲကဲ ပနၢ်ဟူဒီးလီၤဂာ်လၢအသီအသီလၢယိၤဘၣ်ပှၤလၢနာ်က့ အတၢ်ခးသ့ၣ်တဖၣ်န့ၣ် တမ့ၢ်တစဲးတမှဲဘၣ်နီၤ. ခးသ့ၣ်တဖၣ်န့ၣ် အဝဲခးဖးဒိၣ်ဒီး ခးလိာ်သးလၢကျိဖးဒိၣ် ခးလိာ်သးလၢကဘီယူၤ ခးလိာ်သးလၢ drone နီၤ. အဃိန့ၣ် နာ်က့နကနၣ်နံၣ်ပှဲၤလၢပှဲၤလီၤလီၤဂာ်လၢ ပှၤခးလီၤဂာ်လၢပှၤခးကွၢ်န့ၣ်လီၤ နီၢ်ကီၢ်တမ့ၢ်ဘၣ်နီၤ သံကိးမုၢ်နံၤ တခူၣ်လိာ်သးကိးမုၢ်နံၤလီၤနီၤ. အဃိန့ၣ်န့ၣ် အဃိန့ၣ် နခးယၤခးလီၤဒီးတၢ်ဒုးန့ၣ် 50 51 သီလံနီၤ တဝံၤဒံးဘၣ်နီၤ. အဃိန့ၣ်န့ၣ် Russia သူဝဲဒၣ်ခိၣ်နူာ်မၤကယီကယီ မၤဝဲဒၣ် ပှ့ၤဝဲဒၣ်တၢ်ဆၢကတီၢ်ဒီး ကွၢ်ကွၢ်လၢလီၢ်ခံကတၢၢ်မ့ၢ် အဝဲဒၣ်ကမၤသးဒ်လဲၣ်န့ၣ် ပကဘၣ်ခိးကနၣ်ဒံးမ့ၢ်နီၤ. အန့ၣ်တခါ ဘၣ်န့ၣ် ပကတဲန့ၢ်လိာ်သးဘၣ်ဃးဒီးတၢ်ဂ့ၢ်တၢ်ပိာ်ထွဲလၢ Prigozhin တစဲးဖိနီၤ. Prigozhin ဂၤလဲၤအိၣ်ဖဲလဲၣ် လီၤဂာ်ယမၤအတၢ်ဂီၤဒီးယတထံၣ်လၢၤလီၤ. Prigozhin န့ၣ် အဝဲဒၣ် Prigozhin ဝ့ၢ်ကနၢၤသုးဂၤန့ၣ်မ့ၢ်ဒီပုၢ်ဝဲၢ်နီၤ အဝဲဒၣ်န့ၣ်သံလီၤတံၢ်လံနီၤ ဖဲမဟါကဲထီၣ်သး ဖဲမဟါတနွံမုၢ်သၢနံၤ အကဘီယူၤလီၤတဲာ်န့ၣ် ဒီး Russia တၢ်ကစီၣ် confirm ဝဲဒၣ်လီၤတံၢ်လီၤဆဲးလံလၢ Prigozhin န့ၣ် သံဝဲဒၣ်သပှၢ်ကတၢၢ်န့ၣ်လီၤ. ကဘီယူၤတဘ့ၣ်န့ၣ် အဖိအဂၤ 10 န့ၣ် ပှၤ milice သ့ၣ်တဖၣ်န့ၣ် အဝဲသ့ၣ်ပာ်ဖျါတဂၤတဂၤမ့ၢ်နီၤ ပာ်ဖျါဝဲဒၣ်တဂၤတဂၤအဃိန့ၣ် Prigozhin န့ၣ် ပာ်ဝဲဒၣ်လီၤတံၢ်လံန့ၣ်လီၤ. အဝဲန့ၣ်န့ၣ် ဒီးပှၤ ကယဲၢ်မ့ၢ်ဝ့ၢ်ကနၢၤအခိၣ်တၢ အခိၣ်ခံ စုစ့ၣ်စုထွဲန့ၣ် အိၣ်ဝဲကဘီယူၤပူၤတဘ့ၣ်န့ၣ် သံလၢာ်ကၠီလံ. အဃိန့ၣ်န့ၣ် ဒ်သိးပတဲန့ၣ် ဝ့ၢ်ကနၢၤအကိာ်ဘိထီၣ်တဲာ်လံ အခိၣ်သၣ်ဃံတအိၣ်လၢၤဘၣ် အိၣ်ကတဲာ်စုဒုခီၣ်ဒ့လီၤ ကမၤကဲလဲၣ်န့ၣ် မဟါတနံၤတၢ်ကစီၣ်ပာ်ဖျါဝဲဒၣ်တခါနီၤ. ခဲခဲန့ၣ် Putin တုၤထီၣ်ဝဲဒၣ်တၢ်သိၣ်တၢ်သီအသီတဘ့ၣ် အဝဲဒၣ် Putin တုၤထီၣ်ဝဲဒၣ်တၢ်သိၣ်တၢ်သီတဘ့ၣ်စံးဝဲဒၣ်ဒ်လဲၣ်နီၤ. အဝဲန့ၣ် နမ့ၢ်ကွၢ်န့ၣ် အဝဲ နမ့ၢ်ကွၢ်န့ၣ်မ့ၢ် ဘၣ်မနုၤအဃိလဲၣ် အပူၤကွံာ်န့ၣ် နထံၣ် Prigozhin အဝဲ Yevgeny Prigozhin န့ၣ် အဲၣ်ဒိးထုးလီၤဝဲဒၣ် သုးခိၣ်တနီၤနီၤလၢခံဆ့ၣ်နီၤဖီလာ် ဘျီလဲၤထီၣ်ဝဲဒၣ်လၢ Moscow လဲၤစးဒးပၠးအိၣ်တဘျီယါ ကလဲၤထီၣ်သ့အနးတဘျီန့ၣ် ပူၤကွံာ်ခံလါဘျဲၣ်န့ၣ် ဒီပုၢ်ဝဲၢ်သုမ့ၢ်သ့ၣ်နီၣ်ထီၣ်က့ၤန့ၣ်နီၤ. အဃိန့ၣ်န့ၣ်ဒီး တုၤဃီၤလၢခဲခဲအံၤန့ၣ်နီၤ အဝဲ Putin န့ၣ် မၤသးဒ်သိးလၢအမၤတၢ်မုာ်တၢ်ခုၣ်နာ်က့န့ၣ် အနီၢ်ကီၢ်န့ၣ် မၤတၢ်မုာ်တၢ်ခုၣ်ဘၣ်ဒီး Prigozhin သံဝဲအလီၢ်ခံန့ၣ် ပှၤအါတက့ၢ်တၢ်ကစီၣ်ဒီး ပှၤခးမၣ်ဝဲ ပှၤပဲာ်ထံနီၤဖးဝဲဒၣ်န့ၣ် မ့ၢ်ဝဲဒၣ်လၢ အဝဲဒၣ် Putin တၢ်ကူၣ်သံအီၤလီၤမး ကန့ၣ်မ့ၢ်နီၤ ဘၣ်ဆၣ်နာ်က့ မ့ၢ်လၢ Russia တခီပၤဒီး တတူၢ်လိာ်ဝဲဘၣ်မ့ၢ်နီၤ အဃိန့ၣ် ပှၤတဲဒၣ်သ့ၣ်တဖၣ်န့ၣ် တမ့ၢ်တၢ်မ့ၢ်တၢ်တီဘၣ်နီၤ အဝဲဒၣ်တဘၣ်ဃးဝဲဒၣ်ဒီး Prigozhin တၢ်သံတဘျီညါအံၤ တဘၣ်ဃးဝဲဒၣ်ဒီး Putin တၢ်ကူၣ်ဘၣ် တဘၣ်ဃးဝဲဒၣ် Russia ဘၣ်ဒိတၢ်ဖံးတၢ်မၤ တၢ်ကူၣ်အၢကူၣ်သီနီတမံၤဘၣ်န့ၣ်လီၤ. အဝဲသ့ၣ်ဂ့ၢ်လိာ်ဝဲ တၢ်နဘၣ်ဂ့ၢ်လိာ်ဝဲ နဂ့ၢ်လိာ်ဖဲလဲၣ်ဂ့ၢ်လိာ်နာ်က့န့ၣ် မ့ၢ်ပှၤကညီလၢအကွၢ်တၢ်ဘၣ်လၢကွၢ်ဘၣ်လီၤမ့ၢ်နီၤ အဃိန့ၣ် ကဘီယူၤတဘ့ၣ်န့ၣ် အပူၤန့ၣ် ခိၣ်နၢ် စုစ့ၣ်စုထွဲတၢခံသၢသံဝဲလၢကၠီဒီးအပျဲၢ်ဖဲန့ၣ်နီၤ အဃိတၢ်န့ၣ် အဝဲန့ၣ်န့ၣ် နဆိကမိၣ်စၢ်ကွၢ်နီၤ ပှၤကညီကသံဃူသံဖိးတဘျီဃီအံၤန့ၣ် အအိၣ်ဧါ အိၣ်ဘၣ်နီၤ နမ့ၢ်တကူၣ်အီၤဘၣ်န့ၣ် အဃိတၢ်န့ၣ်ဒီး အဝဲန့ၣ်န့ၣ် Russia တခီပၤဒီးတူၢ်လိာ်ဘၣ် နာ်က့ဒီးသံလံ ခဲခဲဒီးအိၣ်ဝဲဒၣ်လၢပှၤလၢအဲၣ်အီၤကွံအီၤသ့ၣ်တဖၣ်န့ၣ်ဒီး သူၣ်အုးသးအုး ပာ်ဖျါတၢ်သးအုးဒီး ပာ်လီၤဖီကိးမနုၤမတၤမ့ၢ်နီၤ ကဲန့ၣ် ကဲတၢ်သးမုာ် တၢ်သးတမုာ်ဘၣ် ဒီးဖဲကဲထီၣ်သးတသီဝံၤသီခံသီဝံၤလီၢ်ခံန့ၣ်နီၤ အဝဲဒၣ် သုးဝ့ၢ်ကနၢၤလၢအိၣ်လၢ Belarus အကီၢ်တရၢန့ၣ် အသးတမံဘၣ်ဒီး ကဟဲက့ၤဃီ ကဟဲက့ၤဃီဒ်သိးလၢ ကဟဲက့ၤမၤကၣ်တၢ်တခါခါမ့ၢ်နီၤ ဒီးတၢ်သူၣ်ဒိၣ်သးဖျိးသုးယါနဒွးဘၣ်လီၤမ့ၢ်ဧါ ကဟဲက့ၤလၢတၢ်အၢတၢ်သီယဲမ့ၢ်နီၤ ဒီးဖဲဖဲန့ၣ် အဝဲ Belarus အကီၢ်ခိၣ်န့ၣ် break တံၢ်ဃာ်ပာ်စၢၤ အဝဲသ့ၣ်န့ၣ်လၢ သုတကဲထီၣ်ကဲကဲန့ၣ်တဂ့ၤဒီး အဝဲဒၣ်တကဲထီၣ်လၢၤဘၣ် ဒီးအဃိန့ၣ် အဝဲန့ၣ် ခဲခဲန့ၣ် Putin န့ၣ် မၤရှဲတၢ်နီၤ မၤရှဲတၢ်ယဲလဲၣ်န့ၣ် တၢ်လၢသုးဒိးလဲလၢ Russia ကီၢ်ပူၤန့ၣ် အတအိၣ်ထဲ Wagner ဘၣ်နီၤ အိၣ်ဝဲဒၣ်တဘျုးဖုညါ လၢပတသ့ၣ်ညါဘၣ်ဒီး လၢတနီၤနီၤဒီးအမံၤဒိၣ်သၣ်ဒိၣ်ဘၣ်မနုၤအဃိလဲၣ် Wagner တဖုအီၤဒီး အဝဲမံၤဒိၣ်သၣ်ဒိၣ်နီၤ လၢဟီၣ်ခိၣ်ချၢဒီတဘ့ၣ်န့ၣ် အဝဲအဝဲၤလီၢ်အရူအပှၤသုးဖိအိၣ်ဝဲဒၣ်န့ၣ် ကီၢ်ခွံဘ့ၣ်ညါ ကီၢ်ခွံဘ့ၣ်နီၤ ဒီပုၢ်ဝဲၢ်နီၤ ကီၢ်ခွံဘ့ၣ်န့ၣ် အါတက့ၢ်န့ၣ် အိၣ်ဝဲဒၣ်လၢ Africa, Africa ဒီးကီၢ်တဘ့ၣ်တဘ့ၣ်ဘ့ၣ်တကးစ့ၢ်ကီးဘၣ်မ့ၢ်နီၤ အဃိန့ၣ် အဝဲအိၣ်ဒီးအဝဲၤလီၢ် အိၣ်ဒီးအရူ အိၣ်ဒီးအပှၤသုးသ့ၣ်တဖၣ်န့ၣ် လီၤတံၢ်လီၤဆဲးန့ၣ် ကီၢ်ခွံဘ့ၣ်ညါအဃိန့ၣ် ပကတဲလဲၣ် မ့ၢ်ဝဲဒၣ်သုးတဖုလၢအမံၤဖးဒိၣ်ညါနီၤ ဖးဆူၣ်ညါ ဒီးအဝဲ quality ဂ့ၤမ့ၢ်နီၤ ဒ်န့ၣ်အသိးသုးအိၣ်ဒီးတဖုဒ် ဒီပုၢ်ဝဲၢ်ဆ့ဆ့နီၤ ဒီပုၢ်ဝဲၢ်ဆ့ဆ့လၢသုမ့ၢ်သ့ၣ်နီၣ်လၢအပူၤကွံာ်န့ၣ် ဆ့ဆ့န့ၣ် အဝဲအိၣ်ဝဲဒၣ်ဒီးခါပိာ်ဆူၣ်လီၤမ့ၢ်နီၤ နာ်က့န့ၣ် အဝဲကဲစ့ၢ်ကီးသုးဒိးလဲတဖုစ့ၢ်ကီးလီၤ ဒီးအဝဲဒုးစၢၤစ့ၢ်ကီးဝဲဒၣ် Putin တၢ်လီၤ နာ်က့အကဲဝဲဒၣ် private သုး တမ့ၢ်ဝဲဒၣ်ပဒိၣ်သုးဘၣ်နီၤ ဒီးလၢဂုၤဂၤအိၣ်စ့ၢ်ကီး ခဲခဲန့ၣ် Putin ထုးထီၣ်ဝဲဒၣ် တၢ်ကလုၢ်ဒီး Putin ထုးထီၣ်ဝဲဒၣ် statement တၢ်သိၣ်တၢ်သီန့ၣ်လၢ ကယဲၢ်မ့ၢ်သုးလၢ အဒုးအိၣ်ထီၣ်ဝဲဒၣ် private သုးဒ်သိးအဒိးလဲသ့ၣ်တဖၣ်န့ၣ်မ့ၢ်နီၤ တဖုလၢ်လၢ်န့ၣ် ခဲခဲန့ၣ် ကဘၣ်အိၣ်က့ၤဝဲဒၣ်လၢ တလိၣ်လၢကဘၣ်လဲၤဝဲနုာ်လီၤလၢ Putin အသုးပဒိၣ်အကျါဘၣ်နီၤ Putin သုးထၢဝဲဒၣ်သုးကျါန့ၣ်မ့ၢ်ဘၣ် နအိၣ်ဒၣ်န့ၣ် နကစၢ်တၢ်ကရၢကရိဘၣ်ဆၣ်နာ်က့န့ၣ် နလဲၤဒၣ်ထဲနကျဲ နကစၢ်တၢ်ဖျဲးတသ့လၢၤဘၣ်နီၤ နကဘၣ်အိၣ်ဝဲဒၣ်လၢ Putin အတၢ်ကလုၢ်ဖီလာ် နကဘၣ်အိၣ်ဝဲဒၣ်လၢ Russia ပဒိၣ်အတၢ်ကလုၢ်ဟဲလီၤဖီလာ်ခဲလၢာ်န့ၣ်လီၤ. ဒီးဘၣ်မနုၤအဃိလဲၣ် ဘၣ်မနုၤအဃိလၢ Putin န့ၣ် မၤပျးဝဲဒၣ် မၤဝဲဒၣ်လၢသုးဒိးလဲသ့ၣ်တဖၣ်န့ၣ် လၢပျးသးမ့ၢ်ဧါ န logo တအိၣ်လၢၤဘၣ် န brand တအိၣ်လၢၤဘၣ် နမံၤနသၣ်တအိၣ်လၢၤဘၣ် ထုးထီၣ်ခဲလၢာ် ဃိလီၤခဲလၢာ် မၤဟးဂီၤခဲလၢာ်ဒီး အဝဲဒၣ်နုာ်လီၤက့ၤဝဲဒၣ်လၢ Russia သုးပဒိၣ်အကျါခဲလၢာ်န့ၣ် တမၤဝဲကဲန့ၣ်ဘၣ် ဘၣ်မနုၤအဃိလဲၣ် အဝဲ Putin န့ၣ် တဘျီလၢ်လၢ်လၢအကလဲၤဒုးဒၣ်တၢ်လီၢ်ဖဲလဲၣ်ဖဲလဲၣ် အါတက့ၢ်န့ၣ် တၢ်ဒုးန့ၣ်မၤသးလၢ Africa လၢနခီပၤန့ၣ် အဝဲလဲၤသ့အနၤသ့ၣ်လၢပၤန့ၣ် ဆူၣ်မး ဒီးပှၤအဲၣ်အီၤအါမး Russia န့ၣ် ပှၤအဲၣ်အီၤတဒူၣ်အဲၣ်အီၤမ့ၢ်နီၤ ဒီးအဃိသတးန့ၣ်ဒီး အဝဲ အမ့ၢ်တဘျီလၢ်လၢ်လၢမ့ၢ်လဲၤတၢ်ဒုးလၢ ပှၤထံပှၤကီၢ်သ့ၣ်န့ၣ် အပျဲလီၤဝဲဒၣ်သုးဒိးလဲသ့ၣ်တဖၣ်န့ၣ်နီၤ လီၤဆီဒၣ်တၢ်သုးဝ့ၢ်ကနၢၤတဖုန့ၣ်လီၤ. လဲၤဒီးအဝဲ တလိၣ်လၢ Putin န့ၣ် ကဘၣ်ပျးထီၣ်အမဲာ်အနါဒီး အဝဲတဖျါဝဲဒၣ်လၢအီၤန့ၣ် အလဲၤမၤတၢ်ဒုးဘၣ် တဖျါဝဲဒၣ်လၢ Putin လဲၤမၤတၢ်ဒုးလၢပှၤကီၢ်ဘၣ် ဒီးခီမ့ၢ်လၢအဝဲပျဲလီၤဝဲဒၣ်သုးငါမ့ၢ်နီၤ အဃိန့ၣ် တဲဘၣ်တၢ်ဒီးစှၤတလိၣ်ဘၣ်ဟးပျးအမဲာ်ယဲၢ်ဘၣ်နီၤ ဒီးအဝဲဒၣ်သုးတဖျၢၣ်န့ၣ် မၤန့ၢ်တၢ်ဝံၤရှဲပျီခဲလၢာ်လီၤနီၤ. အဃိန့ၣ် တၢ်မံသူၣ်မံသးစ့ၢ်ကီးနီၤ. အဃိန့ၣ် မၤလီၤမၢ်တသ့ဘၣ်, ဝ့ၢ်ကနၢန့ၣ်အိၣ်, အဝဲဒၣ်ဆ့ဆ့သုးအိၣ်, ဒီးလၢအဂၤန့ၣ်အိၣ် ဘၣ်ဆၣ်သနာ်က့နီၤ တဘျီညါန့ၣ် နအိၣ်နာ်က့န့ၣ် နကဘၣ်ကနၣ်ဝဲဒၣ် Putin အတၢ်သိၣ်တၢ်သီခဲလၢာ်ခဲဆ့န့ၣ်လီၤ. အဃိန့ၣ် နကဘၣ်အၢၣ်လီၤနသး, နကဘၣ်တီဒီးနထံကီၢ်, န betray ဒ်သိး Prigozhin တဂ့ၤ, န betray ဒ်သိး Prigozhin န့ၣ် နလီၤမၢ်လီၤ. အဝဲန့ၣ်ရှဲရှဲလီၤ. အဃိန့ၣ် မ့ၢ်တအၢၣ်လီၤနာ်က့ဝဲဒၣ်လၢအမၤရှဲဝဲဒၣ် Prigozhin တဒူၣ် အဝဲဒၣ်တဒူၣ်ကဘီယူၤတဘ့ၣ်ဘၣ်ဆၣ်နာ်က့န့ၣ် အဝဲန့ၣ် အတၢ်ဟူးတၢ်ဂဲၤလၢအပိာ်ထွဲထီၣ်ခံန့ၣ် အဖျါဝဲဒၣ်ရှဲရှဲလီၤနီၤ. ခဲခဲန့ၣ် အဃိန့ၣ် သုးတဖုလၢ်လၢ်လၢသုးဒိးလဲတဖုလၢ်လၢ်န့ၣ် ကဘၣ်အၢၣ်လီၤနသး, နကဘၣ် ဆဲးသွံၣ်အီၣ်ညၣ်, နကဘၣ်အၢၣ်လီၤဝဲဒၣ်လၢနတီဒီးနထံကီၢ်နပှၤကလုာ်, အဝဲဒၣ်မၤတၢ်ခဲလၢာ် ဒိကနၣ်ဝဲဒၣ် အဝဲဒၣ်ပဒိၣ်ပပှၢ်နီၤ လၢ Putin အကလုၢ်ခဲခဲအံၤ, နမၤတၢ်ဖဲနသးလဲၤတသ့တဘၣ်နီၤ နမ့ၢ် betray ဒ်န့ၣ် နကထံၣ်ဘၣ်န့ၣ်လီၤ. အဝဲန့ၣ်န့ၣ် ပိာ်ထွဲထီၣ်ခံလၢအဝဲန့ၣ် ပကွၢ်ဖျါရှဲရှဲလီၤမ့ၢ်နီၤ, ပကွၢ်ဖျါရှဲရှဲလီၤ. အဃိန့ၣ် မ့ၢ်တအၢၣ်လီၤဘၣ်နာ်က့န့ၣ် အဝဲန့ၣ် အဲၣ်ဒိးမၤလီၤမၢ် အဲၣ်ဒိးကူၣ်တၢ်န့ၣ် ဃဲဃဲလံ. ဘၣ်မနုၤအဃိလဲၣ် သုးဝ့ၢ်ကနၢၤတဖုန့ၣ် အဝဲဒိၣ်ထီၣ်ဒိၣ်ထီၣ် အ company သ့ၣ်တဖၣ်န့ၣ် grow မ့ၢ်နီၤ, သုးသ့ၣ်တဖၣ်န့ၣ် အါထီၣ်အါထီၣ် နဆိကမိၣ်ဆိဝဲလၢ Putin အဂီၢ်န့ၣ် မ့ၢ်တၢ်လီၤပျံၤစ့ၢ်ကီးလီၤနီၤ. အဃိန့ၣ် အမ့ၢ်တထ့ဝဲ အမ့ၢ်တယီၢ်သံဝဲခဲခဲဘၣ်န့ၣ် ဆူမဲာ်ညါန့ၣ်နီၤ အမၤဝဲတနၢၤဘၣ်အသ့ၣ်ညါနီၤ, သုး အမၤဝဲတနၢၤဘၣ်. တၢ်လၢတၢ်သ့အနၤန့ၣ် တလိၣ်လၢ အဝဲဒၣ် နကဘၣ်သုးပှဲၤသသိးဝဲဒၣ်ဒီး Russia အသုးဘၣ်မ့ၢ်နီၤ. နာ်က့န့ၣ် ပှၤတဒူၣ်အံၤန့ၣ် ဆိကမိၣ်ကွၢ်လဲၤထီၣ်မဟါဒီး ဘူးကတုၤလၢ Moscow ဝဲနီၤ. အဃိန့ၣ် အခီဖျိလၢအဝဲသ့ၣ်န့ၣ် တအဲၣ်ဒိးဝဲဒၣ်လၢတၢ်သွံၣ်တၢ်စီၤဒီး ကွၢ်စ့ၢ်ကီးဝဲဒၣ်လၢထံဂုၤကီၢ်ဂၤကွၢ်ကၠိအီၤနီၤ. အဃိန့ၣ် အမဲာ်သၣ်ကညးစ့ၢ်ကီးလၢ Putin တၢ်ပၢတၢ်ပြးတဘျီညါမၤတၢ်လီၤ မ့ၢ်ဧါ. ခဲခဲန့ၣ် နသုးတဒူၣ်ဒီးနပတြၢၤပတြၢၤမၤ အဝဲဒၣ်နမၤစၢၤနၤဒုးစၢၤနၤတၢ်ခဲခဲမၤက့ၤတၢ်လီၤ မ့ၢ်ဧါ. အဃိန့ၣ် အမဲာ်သၣ်ကညးယဲ အဃိန့ၣ် အဝဲမၤဘှ့ၣ်ဘၣ်စၢၤဝဲကယီဒီးလီၢ်ခံဒီးမၤဘျံးဝဲဒၣ် ပှၤတရ့န့ၣ်လီၤ. အဝဲန့ၣ်န့ၣ် Putin န့ၣ်မ့ၢ် အကဲပှၤကညီကဲလဲၣ်အီၤဒီး ပဒိးဘၣ်လီၤနီၤ, ပဒိးဘၣ်လီၤ အဝဲန့ၣ်တခါ. ဒီးသုးဝ့ၢ်ကနၢၤန့ၣ်နီၤ ဆူမဲာ်ညါအိၣ်တအိၣ်န့ၣ် သးတဲလီၤအိၣ်ဒံး နာ်က့န့ၣ် ကဘၣ်အိၣ်ဝဲဒၣ်လၢ အဝဲ Russia ပဒိၣ်လၢအမ့ၢ်ဝဲဒၣ် Putin သ့ၣ်တဖၣ်န့ၣ် ကလုၢ် ကဘၣ်ဒိကနၣ်ဝဲဒၣ်သုးခိၣ်သုးနၢ်လၢ အိၣ်လၢတၢ်ဖီခိၣ်သ့ၣ်တဖၣ်န့ၣ် ခဲလၢာ်ခဲဆ့အကလုၢ်န့ၣ်လီၤ. တဲဝဲဒၣ်ဒ်န့ၣ် Prigozhin န့ၣ်မ့ၢ်ကွၢ်ဒီးကဲပှၤအၢမ့ၢ်နီၤ, လၢဒုၣ်ဒါသ့ၣ်တဖၣ်အဂီၢ်ဒီး အဝဲကဲပှၤအၢပှၤသီ, နာ်က့န့ၣ်မ့ၢ်က့ၤကွၢ်တကပၤလၢအကစၢ်အကီၢ်ဒၣ်ဝဲလၢ Russia အဂီၢ် အကီၢ်ဟီဒီး အဝဲကဲ hero ဖးဒိၣ်တဂၤယါနီၤ, ဒီးအတကြၢးဘၣ်လၢအကဘၣ်သံဘၣ် တၢ်လၢ hero န့ၣ် သံန့ၣ်သံလၢတၢ်ဒုးပျီမ့ၢ်ညါ ထံကီၢ်ပှၤကလုာ်အဂီၢ် အဝဲတၢ်မ့ၢ်တမ့ၢ်ယဲန့ၣ်ဒီး လဲၤလဲၤဒုးတၢ်မၤန့ၢ်တၢ်မၤနၢၤဒီဒူၣ်ဟဲက့ၤလီၤဒီး ကတၢၢ်တၢၢ်လၢပှၤကူၣ်သံက့ၤလၢကဘီယူၤပူၤန့ၣ်လီၤ အဝဲတကျးဒၣ်လီၤမ့ၢ်နီၤ, ဒီးပတဲလၢပှၤကူၣ်သံဒီး တမ့ၢ်ယဲဘၣ် ဘၣ်မနုၤအဃိလဲၣ် တၢ်ပှၤတ confirm လၢပှၤကူၣ်သံဘၣ် နာ်က့ ဘၣ်ဃးလၢတၢ်ကူၣ်သံယၤတကူၣ်သံဒီးတၢ်ဂ့ၢ်တခါန့ၣ် တၢ်တဒီၣ်တဲာ်ကွံာ်အီၤဘၣ်နီၤ, အဝဲဒၣ်န့ၣ်သံလၢ accident လီၤန့ၣ် ပှၤတတဲဘၣ်, အဝဲဒၣ်န့ၣ် ပှၤဆိကမိၣ်အီၤလၢတၢ်ကူၣ်သံအီၤလီၤန့ၣ် အဝဲန့ၣ်ပှၤဆိကမိၣ်နာ်က့န့ၣ် လၢတၢ်တ confirm စ့ၢ်ကီးဘၣ်နီၤ, confirm ဘၣ်တၢ်ပှၤလဲၤ investigate တၢ်ဒီး Russia တကပၤန့ၣ် လဲၤကဲလဲၤကဲလဲၣ် အဝဲသ့ၣ်ပဲဘၢမၤဘၢဝံၤလီၤမ့ၢ် နာ်က့ပှၤကညီလၢကွၢ်တၢ်ကနၣ်တၢ်ဘၣ်ကျါန့ၣ် သုဆိကမိၣ်တယာ်ကဘၣ်လီၤမ့ၢ်နီၤ, အန့ၣ်တခါလၢပတဲဘၣ်န့ၣ်သး Prigozhin အတၢ်သံအဂ့ၢ်န့ၣ်နီၤ ပိာ်ထွဲထီၣ်အဃိန့ၣ် သံလံနီၤ သံလီၤတံၢ်လံ, ဒီးခဲကဲအီၤဒီးပှၤပာ်ထီၣ်က့ၤခိၣ်နၢ်လၢအသီဒီးကဘၣ်လဲၤဝဲဒၣ်လၢ Putin အတၢ်ဘျၢဖီလာ်န့ၣ်လီၤ. တဟါညါယဆိကမိၣ်တၢ်ကစီၣ်အိၣ်ဝဲဒၣ်ပှဲၤပှဲၤလီၤနီၤ ဒီပုၢ်ဝဲၢ်နီၤ, ကွၢ်စ့ၢ်ကီးလၢခဲမုၢ်ဆ့ၣ်ကအုအလီၤတိၢ်လီၤဆီမ့ၢ်အိၣ်ဒီး ပကဟဲတဲန့ၢ်လီၤကဒီးသးနီၤ. တဟါညါအံၤဒုး comment အိၣ်လီၤမ့ၢ် good job တဘျီလီၤမး.